ဟါလၢအဂ့ၤ, ပှၤလၢအဒိၣ်ထီၣ်ဒိကနၣ်ဘၣ်ဝဲဒၣ် အဲၣ်ဝါဒီးအဲၣ်လၢသးတၢ်သးဝံၣ်သ့ၣ်တဖၣ်န့ၣ် ယကတဲပျးသုနီၤ, တၢ်သးဝံၣ်လၢလီၤဆီဒၣ်တၢ်လၢအခိၣ်တီမ့ၢ်ဝဲဒၣ် ခံဂၤတၢ်အဲၣ်န့ၣ်ဧါနီၤ, အဝဲန့ၣ်ဘၣ်ထွဲဝဲဒၣ်ဒီး သရၣ်မုၣ်အဲၣ်ဝါဒီးသရၣ်အဲၣ်လၢသး အဲၣ်လၢသးဆံးအါလဲၣ်အဂ့ၢ်န့ၣ်လီၤနီၤ. ဘၣ်မနုၤဃိလဲၣ် ယကတဲပျးသုတဟါညါအံၤန့ၣ်ယါ, ယလဲၤလၢအဝဲသ့ၣ် တၢ်ဖျီ anniversary နီၤ, စံးတၢ်န့ၣ် အဝဲသ့ၣ် သူၣ်ထီၣ်ဟံၣ်ဃီနီၤ, ဒိးသ့ၣ်ဒိးဖျီသး ပှဲၤထီၣ်ဝဲဒၣ် 15 နံၣ်, ဒီးသရၣ်မုၣ်အဲၣ်ဝါတဲဝဲဒၣ်တထံၣ်န့ၣ်နီၤ, ယသ့ၣ်ညါတဘျီဃီလီၤ ယဟဲက့ၤကနၣ်တၢ်သးဝံၣ်ဆၢန့ၣ် ကၠၢ်န့ၣ်, အဃိသတးန့ၣ် ကနၣ်ဆိတၢ်သးဝံၣ်ဝဲတစဲးဖိမ့ၢ်ဂ့ၤန့ၣ် ယကတဲပျးသုလၢသရၣ်မုၣ်အဲၣ်ဝါတဲဝဲဒၣ်ဒ်လဲၣ်အဂ့ၢ်နီၤ. တနံၤညါအံၤန့ၣ် သရၣ်မုၣ်အဲၣ်ဝါတဲဒၣ်ဒ်လဲၣ် ယတဲပျးသုနီၤ. သရၣ်မုၣ်အဲၣ်ဝါတဲဒၣ်ဒ်အံၤနီၤ, အဝဲထီၣ်ပှၢ်ဒီးသရၣ်အဲၣ်လၢသးန့ၣ် အိၣ်ဝဲဒၣ် 15 နံၣ်လံ. ဘၣ်ဆၣ်ဒီးအဝဲတူၢ်ဘၣ်ဝဲဒၣ်ဒ်သိးလၢအအိၣ်ဝဲဒၣ် 15 သီဝံၤဒံးလီၤနီၤ. အဃိသတးန့ၣ် ပှၤလၢအအဲၣ်ဘၣ်လိာ်သးအိၣ်ဒီးတၢ်အဲၣ်တၢ်ကွံတၢ်အဲၣ်လၢအသီသ့ၣ်တဖၣ်အံၤန့ၣ်နီၤ, တၢ်ဆၢကတီၢ်သ့ၣ်တဖၣ်န့ၣ် လဲၤဝဲဒၣ်ချ့ဒိၣ်နီၢ်မးနီၤ. အဃိန့ၣ် တၢ် 15 နံၣ်န့ၣ် လီၤဂာ်ထဲလၢ 15 သီလီၤနီၤ. ခီဖျိလၢတုၤမ့ၢ် နအိၣ်ဘၣ်ဒီးပှၤတဂၤလၢအအဲၣ်နၤဒီးနအဲၣ်အီၤဒီးခံဂၤလၢတၢ်အဲၣ်ပူၤထီၣ်ယွၤလီၤဒ်န့ၣ် လီၤဂာ်ဒၣ်ဒ်သိးမူခိၣ်ဘီမုၢ်လီၤနီၤ. အဃိန့ၣ် ဒ်သိးလၢအဝဲသ့ၣ်အတၢ်သးဝံၣ်တဲဝဲဒၣ်အသိးလီၤနီၤ, ခံဂၤခံဂၤလၢတၢ်သးဖှံ, ခံဂၤခံဂၤလၢတၢ်သးခု, ကတီၢ်လိာ်သးတုၤမဲာ်ဘံၣ်ခီၣ်ခါ, နတၢ်အဲၣ်န့ၣ်ကမ့ၢ်လီၤစိ. တၢ်ဒိၣ်အါန့ၣ်နီၤ, တနံၤညါအံၤန့ၣ် ယလဲၤလၢသရၣ်မုၣ်အဲၣ်ဝါဒီးသရၣ်အဲၣ်လၢသးတၢ်အဝဲန့ၣ်ဖျီ anniversary ဒီးတၢ်စံးဘျုးစံးဖှိၣ်နီၤ, ယမၤလိန့ၢ်ဘၣ်ဝဲဒၣ်လၢ တၢထံၣ်န့ၣ်နီၤ, အဝဲသ့ၣ်ခံဂၤန့ၣ် မ့ၢ်ဝဲဒၣ်ပှၤလၢအဲၣ်ကစၢ်ယွၤဒီးမၤကစၢ်ယွၤတၢ်မၤနီၤ. ခံထံၣ်တထံၣ်န့ၣ်နီၤ, မ့ၢ်ပှၤလၢကူၣ်ဘၣ်ကူၣ်သ့ဒီးအိၣ်ဒီးတၢ်သ့တၢ်လၢ်နီၤ. သၢထံၣ်တထံၣ်န့ၣ်နီၤ, မ့ၢ်ပှၤသ့ၣ်တဖၣ်လၢအသူၣ်ထီၣ်ဝဲဒၣ်ဟံၣ်ဃီလၢအပှဲၤဒီးတၢ်အဲၣ်တၢ်ကွံ, တၢ်နၢ်ပၢၢ်လိာ်သးဒီးတၢ်ဆီၣ်ထွဲလိာ်သး လၢတၢ်န့ၣ်အဃိန့ၣ်နီၤ, ယအဲၣ်ဒိးတဲဝဲဒၣ်အဝဲသ့ၣ်လၢ congratulation ဒီးယဆၢမုၢ်လၢ်ဝဲဒၣ်လၢနီၤ, they grow together stronger ဃုာ်ဒီးအဖိမုၣ်ဖိနီၤ, နီၢ်ဖိမုၣ်စ့ၢ်ကီးနီၤ, မ့ၢ်ဝဲဒၣ်တၢ်သူၣ်မံသးမုာ်လၢပထံၣ်ဘၣ်ဝဲဒၣ် အဝဲန့ၣ်သရၣ်မုၣ်အဲၣ်ဝါဒီးသရၣ်အဲၣ်လၢသး အဟံၣ်ဖိဃီဖိဒီး ဟ့ၣ်ခီဟ့ၣ်နီၤဝဲဒၣ်လၢအဝဲသ့ၣ်အတၢ်လဲၤခီဖျိသ့ၣ်မ့ၢ်ဒီးအတၢ်အဲၣ်တၢ်ကွံသ့ၣ်တဖၣ် ပပလၢၢ်ဘၣ်အဃိန့ၣ်နီၤ, သးခုဝဲဒၣ်ဒိၣ်နီၢ်မးနီၤ. တနံၤညါအံၤလၢယလဲၤဘၣ်လၢအဝဲသ့ၣ် အတၢ်စံးဘျုးစံးဖှိၣ်တၢ်ဘါယွၤမ့ၢ်နီၤ, အဃိသတးန့ၣ် ကဲ ကမ့ၢ်ဒၣ်ပှဲၤအံၤလီၤနီၤ. အဃိန့ၣ် good night, see you guys later နီၤ. Comment လီၤဝဲဒၣ် congratulate ဝဲဒၣ်သရၣ်မုၣ်အဲၣ်ဝါဒီးသရၣ်အဲၣ်လၢသးစ့ၢ်ကီးန့ၣ်တက့ၢ်နီၤ. ခံဂၤခံဂၤလၢတၢ်သးခု okay, bye.